တနံၤညါအံၤ ယဟဲကွၢ်က့ၤ ပှၤမၤတၢ်ဖိသ့ၣ်တဖၣ်အဝဲဒၣ် ဟဲဒွဲၣ်န့ၢ်ယၤဃုာ်, ဟဲဒွဲၣ်န့ၢ်ယၤဃုာ်, ဝဲ ကွၢ်က့ၤမဲာ်သ့ၣ်ဝဲဂိၢ်ဝဲဝံၤလံ, မဟါကဒွဲၣ်, ဒွဲၣ်, စးဒွဲၣ်လၢမဟါက, ဟဲဒွဲၣ်န့ၢ်ဝဲ, တနံၤညါကဂိၢ်ဝဲ မ့ၢ်ဂိၢ်ဝံၤလံအဃိန့ၣ် ပကလဲၤကွၢ်ဒီးသကိးနီၤ ပပျးသ့နီၤ ဒီပုၢ်ဒီဝဲၢ်သ့ၣ်နီၤ. ယဃုာ်န့ၣ် ပှၤဒွဲၣ်မဟါကန့ၣ် ပျီတ့ၢ်ကျါ, ပျီတ့ၢ်ကျါလီၤဝဲ, အယၤသံဂ့ၤမး, ဒွဲၣ်သးဝံၤလၢာ်လံ, တနံၤညါအံၤ ဒွဲၣ်သးဝံၤလၢာ်လံ, ကလဲၤကွၢ်ဝဲ ကလဲၤကွၢ်ဆူညါနီၤ, ကွၢ်ကနၣ် ကွၢ်က့ၤဘၣ်, အဂိၢ်ဃုာ် ပှၤဂိၢ်ဃုာ်ဝဲ, လၢအမဲရကၤဂိၢ်ဃုာ်, တၢ်သ့လီၤ ဒီပုၢ်ဒီဝဲၢ်သ့ၣ်ဝဲ, ဂိၢ်ဃုာ်ဝံၤထီၣ်လံ ပာ်ဟီဒီး တၢ်ပာ်တဒွဲၣ်ဘၣ် ဂိၢ်သံသိဒ်လီၤ, ပာ်ဂိၢ်ကနၣ်လီၤဝဲ, ပာ်နီၤ ယပျးသုက့ၤဟးဒီးခီၣ်ကၠီကၠီ, လၢန့ၣ်ဂိၢ်ဃုာ်န့ၣ် ဂိၢ်ဃုာ်ကၠီသ့ၣ်ဒ်လဲၣ်လိၣ်န့ၣ် ယပျဲၢ်ဖိပျဲၢ်လံၤဘၣ်ကနၣ်ဒီး မၤတၢ်မၤသံဆါမး, ဟ့ၣ်အီၤလါလဲအီၤဂ့ၤယဲၢ်နၤ, တလါန့ၣ်ဟ့ၣ်လီၤ 4 ကလး, ဒီးလၢ, အဃိန့ၣ် ပဘၣ်မၤမုာ်နီၢ်အံၤလီၤ, မၤန့ၢ်ဘၣ် မၤန့ၢ်ဘၣ် ပှၤမၤတၢ်ဖိတဖၣ်အံၤခုမး, ဟီၣ်ခိၣ်သ့ၣ်တအံၣ်ဘၣ်, အိၣ်ဒီးထံမတၤမး တကမၣ်မတၤ, တၢ်လီၢ်တၢ်ကျဲ, လၢယဟဲသူၣ်အီၣ်ဖျးအီၣ် ယဟဲဃုအီၣ်အီ, ဘူးထီၣ်လၢကဘၣ်ဟဲဘ့အီၣ်က့ၤတၢ်ဒိးတၢ်လၣ်လီၤ, ဒီးကဘၣ်ဟဲဟံးအီၣ်အံၤတ့ၢ်ဖိညၣ်ဖိ, ဖဲလီၤ, ဟီဒီးယသရၣ်မုၣ် က့ၤနီၣ်ကါလၢမဲာ်ညါလံ, ယဒါလ့ဖိ, က့ၤလၢတၢ်မဲာ်ညါ, ယဟးဆဲးစိသးဒီးခီၣ်လၢ တၢ်ဖံးအီၣ်မၤအီၣ်အလီၢ်လီၤနီၤ. အဝဲလၢကီၢ်အမဲရကၤ တလါအံၤန့ၣ် လါ March, လါ March န့ၣ်မၤသးတၢ်ဟဲလၢာ်ထီၣ်လံမး, တၢ်ဟဲလၢာ်ထီၣ်, ဘၣ်ဘျီကိၢ်ဘၣ်ဘျီခုၣ်ဒံး, တနီၤမၢတဝါဒံး, နဒ်လၢာ်ထီၣ်ဖးဒိၣ်လံ, အလိာ်ခိၣ်လိာ်ကွဲတလိၣ်လၢၤဆ့ကၤလၢာ်လီၤ. ဘၣ်ပဂီၤဘၣ်လၢဂီၤခီန့ၣ် ဘၣ်ဘၣ်ဆ့ကၤလၢာ်ကဲး, ဘၣ်ဘျီဒုးတလိၣ်က့ဘၣ်. အဃိန့ၣ်ဒီး ဒ်ပှၤသ့ၣ် ယဟီၣ်ခိၣ်ယဟီၣ်ကပ့ၤမး, လၢယဟဲဃုဃုအီၤ အလီၢ်ကျဲ, တၢ်တခါလီၤလုၢ်အီၣ်ယသးသမူလၢတၢ်ယီၤခါန့ၣ် တၢ်တပာ်, တၢ်ဒိးတၢ်လၣ်မ့ၢ်ဂ့ၤ တ့ၢ်ဖိညၣ်ဖိမ့ၢ်ဂ့ၤ, တၢ်လီၢ်တတီၤအံၤ အဝဲဒၣ်ထီၣ်လီၤခံအါမး, ထီၣ်လီၤခံသၣ် ထီၣ်လီၤခံဒီး, တုၤမ့ၢ်လၢတၢ်ယီၤဒီး ဆူမဲာ်ညါတလါခံလါန့ၣ်, အဝဲပဟဲဒ့အီၤဖဲလီၤ, ဃုဘ့အီၣ်တၢ်ဒိးတၢ်လၣ်ဖဲ, တၢ်လီၢ်တပာ်အံၤခဲလၢာ်လီၤ. ဖဲထီၣ်လီၤခံ, အမဲရကၤထီၣ်လီၤခံမး တဒ်သိးလၢပထီၣ်လီၤခံလၢန့ၣ်မး, အသၣ်ဆၢဂ့ၤမး, အဒိးဒီးဆၢဂ့ၤမး, ဘ့အီၣ်ဖဲလီၤ. လၢန့ၣ်ပှၤတခွဲ ဟဲကဆီဒီးပှၤဟဲတခွဲလီၤ, ဝဲပလဲၤတ့တခွဲလၢစ့ဝံၤလံကဲလီၤ, ဝဲလၢပကယါဖးန့ၢ်တၢ်လီၤ. ဟဲထီၣ်လၢကါပူၤလံ, လၢယသရၣ်မုၣ်နီၢ်ကါ, ဒီးမ့ၢ်ကးမ့ၢ်လီၤထဲလၢမရၣ်မုၣ်တၢ် ကၢ်လီၤဒီးနီၢ်ကါ, သ့ၣ်ညါအံၤဒ်ပကက့ၤလီၤဒီပုၢ်ဒီဝဲၢ်သ့ၣ်နီၤ, ဟဲကွၢ်ယဟီၣ်ခိၣ်ကပ့ၤဝံၤလံ ယပျဲၢ်ဖိမတၤမၤတၢ်မနုၤသံဆးမးအဃိန့ၣ်, ယစးဆးသ့ၣ်ဝဲလံမး အဃိယက့ၤလၢဟံၣ် ဒီးယကဘၣ်လဲၤကဒါလၢ company န့ၣ်, တဟါညါဘၣ်လဲၤကွၢ်က့ၤဖိလံၤလၢ company ဘၣ်န့ၣ် မၤဆီတၢ်မတၤဂ့ၤယၤ, အဃိန့ၣ်နီၤ ယဘၣ်က့ၤကတဲာ်ကတီၤက့ၤ ပသးတကဲး အီလၢနီၤ, ထူထီၣ်ယမၤတၢ် neck to neck tie ဖိမတၤ ဘၣ်လဲၤလၢ company မး, အဝဲယဟါနံၤမး ယဟါနံၤဖိနီၢ်ကါ, စဟါနံၤဖိနီၢ်ကါလံဒီး အဝဲကနၤလီၤ, ကဲလီၤတၢ်မၤစၢၤလၢယဂီၢ်, လၢဟဲတခွဲမတၤနီၢ်ကါတဘျီတဘျီ, အီဒုးအီဒုးအီယၤ, တၢ်ကစၢ်အိၣ်ဆူၣ်ဘျါထီၣ်က့ၤမး, တီၢ်ခံသီဒံးလီၤ. Let's go home now. ကၠီက့ၤမး, ယဖိယလံၤဘၣ်အံၤ အဝဲသ့ၣ်ဂိၢ်န့ၢ်အသုးကၠီက့ၤမး, ကၠီတံၢ်လၢ အဝဲဒၣ်ဝဲထံဆးလီၤ. တၢ်ခါအံၤမ့မ့ၢ်ကလၢပအိၣ်လၢထံလီၢ်ကီၢ်ပူၤဒီး ပိာ်ဖီဝါထီၣ်နကွၢ်ဝါပာ်သၢတၢ်က မၤတန့ၢ်, အဝဲ သုးက့ဃုတၢ်လီၢ်မး, သုးက့ဃုတၢ်လီၢ်, ခီဖျိယပၢအဃိန့ၣ် ယတဲလၢသုးက့ဃု ယအိၣ်ဃုာ်သုးက့ဃုဒီး ဟဲဂိၢ်သကိးဃုာ်လၢ ယအိၣ်လၢသုးက့ဃုတၢ်ပၢပူၤနီၤ, လၢကီၢ်အမဲရကၤသုးက့ဃုတၢ်ပၢပူၤ မုာ်မး, ဒီပုၢ်ဒီဝဲၢ်သ့ၣ်, ဒီးယတၢ်လီၢ်အံၤ ယတၢ်အိၣ်, ယတၢ်လီၢ်အံၤ ယတၢ်အိၣ်တၢ်ယံၤလၢလၢပှဲၤပှဲၤလီၤ. မ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ်ဒီး တၢ်ဒိးတၢ်လၣ်ဒ့ၣ်ဖိညၣ်ဖိ တၢ်ဟိတၢ်ဃီ တရဲၣ်တမီၣ်ကလံၣ်ဖိ ထိၣ်ဖိဃဲဖိ ပှၤလၢလၢပှဲၤပှဲၤ လိၣ်လၢအီၣ်ကဲလီၤနီၤ. တံၢ်န့ၣ် ဖိလံၤသ့ၣ်တဖၣ်မၤတၢ်မၤ ဒီးယကွၢ်မး တမုၢ်တကိး ကီၤလၤဝါသ့ၣ်တဖၣ်မးနီၤ, သ့ၣ်တဖၣ်အဲၣ်ဒိးဟဲဟးလၢယဟီၣ်ခိၣ်ပူၤဒီး ဃ့အခွဲး မိၣ်သးဟဲဟးကွၢ်ဒီးတၢ်မး တဲဝဲဒၣ်, တဲအီၤသုကွၢ်ဒီးကွၢ်ဒီး ယတလိၣ်ဂိၢ်စၢၤယၤဘၣ်, ယပှၤမၤတၢ်ဖိအိၣ်လီၤ တလိၣ်ဂိၢ်စၢၤယၤဘၣ်မး တဲ, အထံဆါလီၤ တချံးမနုၤအိၣ်ခဲလၢာ်လီၤ ယဟီၣ်ခိၣ်အံၤ, ကစၢ်ယွၤကတဲာ်ကတီၤညါဟီၣ်ခိၣ်ဘ့ၣ်ကနၤလီၤ အဝဲဆီဝဲဆီတဲလၢတကိး, မၤဘၣ်ဘၣ်, မၤဒ်လဲၣ်နီၤ, ဖိဒိၣ်ကၠီလၢအဲၣ်ဧၢ နမ့ၢ်ဟဲဝဲဒီးနဖါတံၢ်ဟီၣ်ခိၣ်အံၤကမုာ်လီၤ, နမ့ၢ်ချုးဘ့ၣ်ဒါဒီး နဟဲဟးလၢနဖါတံၢ်န့ၣ်, နဖံဖဲစးအဟီၣ်ခိၣ်ဘျီကၢနီၤ နဟဲဟး ဘၣ်စးဟးဝံၤဒီး, ဖိဒိၣ်ကၠီလၢအဲၣ်, ဖိဒိၣ်စီၤဒိၣ်, နမ့ၢ်ချုးဘ့ၣ်ဒါသ့ၣ်ဟဲဟးလၢနဖါတံၢ်ဟီၣ်ခိၣ်န့ၣ်, ခွဲးအီၤလၢနဖါတံၢ်နိၣ်ဝံၤဒီး, ညၣ်လဲၤလဲၤ, အဲၣ်ဒိးအီၣ်ချံးဧါ တဲ ချံးအိၣ် အဲၣ်ဒိးအီၣ်ညၣ် ညၣ်အိၣ်, အဲၣ်ဒိးအီၣ်တရဲၣ်ဧါ တမီၢ်အိၣ်ဒီဒူၣ်လီၤ, မ့ၢ်ချုးဘ့ၣ်ဒါဟဲဟးနီၤ, ဟဲဟးလၢတံၤအိၣ်အံၤလၢအမဲရကၤအံၤနီၤ မုာ်မးတံၤတဲ, အတံၤမ့ၢ်ချုးတံၤက့ၤဟးလၢသုအိၣ်တဘျီယဲၢ်နီၤ, အဝဲဆီဝဲဆီဒီးလံ လၢကးပှဲၤ, ခံဂၤ, ခံဂၤခံဂၤလၢတၢ်သးဝံၣ်, တၢ်သးဝံၣ်တဲဝဲဒၣ်နီၤ ခံဂၤ, တၢ်မၤဝဲခံဂၤလၢပှဲၤ, ဒီး ကကုၢ်စ့ၢ်ကီး ဖိဒိၣ်တၢ်လံၤ မုၢ်ဖါတံၢ် ဒူဖိလိၤဖိဒိၣ်တဖၣ် တဖၣ်လၢပှဲၤနီၤ ဝဲတၢ်ယီၤထီၣ်သီလံမးနီၤ, ဒီပုၢ်ဝဲၢ်တၢ်ယီၤထီၣ်သီယါအံၤ, ဝဲဒၣ်တၢ်တခုလီၤ, အိၣ်ဝဲလၢ မၤသးသ့ၣ်ဒ့ဝၣ်ဒ့သ့ၣ်တဖၣ်ဟဲထီၣ်လါထီၣ်ကဒါလံ, အိၣ်ဝဲအလၣ်ကထီၣ်လီၤ, ထံဒီပုၢ်ဒီဝဲၢ်သ့ၣ် လၢခဲကၢန့ၣ် လၢတၢ်ဂီၤမူခဲကၢတဘ့ၣ် ကဒုးပျးသ့လၢ သ့ၣ်လၣ်ဝၣ်လၣ်ဖိဒီးဖီဖိမနုၤဟဲထီၣ်နီၤ, အခဲန့ၣ်ဖီဒုးထီၣ်တနီၤလံန့ၣ် ထီၣ်တဂ့ၤဘၣ်ဒံးဘၣ်နီၤ, ဝဲဖးဒိၣ်သ့ၣ် ပျီဖးလဲၢ်ပူၤမုာ်တံၢ်လီၤ ဒီပုၢ်ဒီဝဲၢ်သ့ၣ် ထံဂုၤကီၢ်ဂၤ အတၢ်ဃံတၢ်လၤ က့ၤဝဲလံလၢဟံၣ်နီၤ, က့ၤလၢဟံၣ်လီၤ, ဘၣ်လဲၤလၢ ခီပနံၣ်လီၤ, ဘၣ်လဲၤကွၢ်က့ၤဖိလံၤသ့ၣ်တဖၣ်မၤတၢ်ကဆှဲကဆှီသ့ၣ် ဘၣ်လီၢ်ဘၣ်စးယါ သ့ၣ်ဖးဒိၣ်ဖိအံၤ မ့ၢ်ဒိၣ်သၣ်ဒိၣ်မးဝဲနီၤ, အလၣ်ဘူးကထီၣ်လံ ဝဲတယုၢ်အလၣ်ထီၣ်လီၤ, လီဖျါတသံဘၣ်ဝဲ, ဘၣ်ကနၣ်လီၤ, သဝီဖိဖဲတဖျၢၣ်စ့ၢ်ကီးဖိလီၤ, အိၣ်ဟံၣ်ယၤကီၢ်ဖျၢၣ်ဖိဖိဒီးအသရိာ်မနုၤမုၢ်မနုၤယၤနီၤ, သဝီဖိဖျၢၣ်အံၤနီၤ, ပျးသ့ၣ်မုာ်မး, သဝီဖိ သဝီဖိ, ဂ့ၢ်ထဲးဖိယၤကွၢ်လၢထံနီၤ, လၢထံနီၤ ဂ့ၢ်ထဲးလၢဂ့ၤယၤ ဂ့ၢ်ထဲးလၢဂ့ၤယၤ နီၢ်ကါကၢ်လဲၣ်. ဒဲးဖးလီၤဖဲအလီၢ်လီၢ်န့ၣ်, ယကတုၤလၢဟံၣ်လံ ဒီပုၢ်ဒီဝဲၢ်သ့ၣ်ဧၢ, ယကတုၤလၢဟံၣ်လံနီၤ, သ့ၣ်ညါဒုး, အိၣ်က့ၤလၢ တၢ်ဘျုးလီၤ ဒီပုၢ်ဒီဝဲၢ်သ့ၣ်နီၤ, တၢ်ဂီၤမူပှဲၤလီၤ, ပထံၣ်လီၤသးလၢခံ, ယမါတဲတၢ်ကပျးယၤလၢဖီဒံးတဲဝဲဒၣ်, ကွၢ်လၢဖီတဘျီနီၤ, တၢ်ယီၤထီၣ်သီဒံး လၢအမဲရကၤဖီထီၣ်လံနီၤ, ဖီဂ့ၤမး, ဖီထီၣ်လံ တၢ်ယီၤထီၣ်သီနီၤ, တၢ်ယီၤထီၣ်သီန့ၣ် ဖီထီၣ်ဂ့ၤမး ဖီန့ၣ်အီ ဖီလဲၣ်လဲၣ်န့ၣ် တၢ်ဟဲယီၤထီၣ်ဘျီ ဖီထီၣ်လံလၢဟံၣ်မဲာ်ညါ, အမဲရကၤ လါမးန့ၣ် ဖီထီၣ်လံ သ့ၣ်လၣ်ဝၣ်လၣ်မး ဟဲကၠီၤပ့ၢ်ထီၣ်ကယီကယီ ကဲ ဒီပုၢ်ဒီဝဲၢ်သ့ၣ်, ထံၣ်လီၤအိၣ်သကိးသးပှဲၤလီၤနီၤ, ဒီးတၢ်မူပှဲၤလီၤ, ပထံၣ်လီၤသးလၢတၢ်မူခဲကတဘ့ၣ်, တဘ့ၣ်ဒီး, မ်ယွၤအတၢ်ဆိၣ်ဂ့ၤဆိၣ်ဝါ ဒီးအတၢ်အဲၣ်တၢ်ကွံ တၢ်ဃူတၢ်ဖိးဒီး နကလီၤဘၣ်လၢသုဟံၣ်ဖိဃီဖိ လၢဒီပုၢ်ဝဲၢ်လၢကွၢ်တၢ်သ့လၢတဖၣ်အလိၤတက့ၢ်. တၢ်ဘျုး, bye bye.